Okay, ဟါလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ် လါ November 18 သီ 2020 နီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ယ try ဝဲဒၣ် recording မ့ၢ်နီၤ, ယ record ဝဲဒၣ် video ဒီး ယဆိကမိၣ်သးယကပာ်ထီၣ်နာ်က့ internet တခါအံၤန့ၣ် အကဘှၢဘၣ်လဲၣ်သ့ၣ်ညါ ယတီ video ခါခါန့ၣ် တုၤတၢ်ယံာ်မးန့ၣ်, အဃိသတးန့ၣ် ယဆၢတဲာ်လၢယက live မ့ၢ်နီၤ, ဒီးတၢ်ကစီၣ်လၢ ကဟ့ၣ်ခီဟ့ၣ်နီၤခဲအံၤန့ၣ် ဘၣ်ဃးဝဲဒၣ်ဒီး US senators မ့ၢ်နီၤ, ကီၢ်အမဲရကၤအဝဲန့ၣ် ဘျီၣ်ဒိၣ်ထါခီမ့ၢ်နီၤ, Congress န့ၣ်နီၤ, အဝဲသ့ၣ်က block ဝဲဒၣ်နီၤ, ကပတုာ်ဃာ်ပာ်စၢၤဝဲဒၣ် Donald Trump ကဆါဝဲဒၣ်တၢ်စုကဝဲၤဆူ UAE ထံကီၢ်နီၤ, လၢအလီၤလိၣ်ဝဲဒၣ်စ့ dollar န့ၣ်နီၤ, 23 billion မ့ၢ်နီၤ, 23 billion မ့ၢ်နီၤ, ဒီးပကကွၢ်စၢ်ဝဲနီၤ အဝဲန့ၣ် ကီၢ်အမဲရကၤနီၤ, ဘျီၣ်ဒိၣ်ထါခီ ခိၣ်နၢ်သၢဂၤမ့ၢ်နီၤ, senator သၢဂၤန့ၣ်နီၤ, Wednesday တနံၤညါအံၤန့ၣ်နီၤ, အဝဲသ့ၣ် introduce ဝဲဒၣ် တၢ်သိၣ်တၢ်သီတၢ်ဘျၢမ့ၢ်နီၤ, legislator တခါ လၢအဝဲသ့ၣ်ဃုဝဲဒၣ်လၢကပတုာ်ဝဲဒၣ် Donald Trump အပဒိၣ်လၢကဆါဝဲဒၣ် တၢ်စုကဝဲၤလၢအမ့ၢ်ဝဲဒၣ် drone သ့ၣ် ဒီးကဘီယူၤသ့ၣ်လၢ UAE အထံကီၢ်မ့ၢ်နီၤ, လၢအမ့ၢ်ဝဲဒၣ် United Arab Emirates မ့ၢ်နီၤ, ဒီးတၢ်စုကဝဲၤခဲလၢာ်ခဲဆ့လၢအဝဲသ့ၣ်ကဆါဝဲန့ၣ်နီၤ, လီၤလိၣ်ဝဲဒၣ်စ့ dollar န့ၣ်နီၤ, 23 billion ညါမ့ၢ်နီၤ, ဒီး အဝဲန့ၣ် senator လၢအကပတုာ်ဃာ်ဝဲဒၣ် Trump ကဆါဝဲဒၣ်တၢ်စုကဝဲၤဝဲအံၤန့ၣ်နီၤ, မ့ၢ်ဝဲဒၣ် Democrat Senator Bob Menendez ဒီး အဝဲန့ၣ် Chris Murphy ဒီး Republican Senator နီၤ, Republican တပၤ Senator လၢအမ့ၢ်ဝဲဒၣ် Rand Paul နီၤ, တနံၤညါအံၤန့ၣ် အဝဲသ့ၣ်ဘိးဘၣ်ရၤလီၤဒီး introduce ဝဲဒၣ် bill တခါလၢကပတုာ်ဃာ်ပာ်စၢၤဝဲဒၣ် Donald Trump လၢကဆါဝဲဒၣ်နီၤ, တၢ်စုကဝဲၤလၢအမ့ၢ်ဝဲဒၣ် Reaper drone နီၤ, ကဲဒၣ် drone တခါလၢ အခးတၢ်လၢ လဲၤလၢတၢ်မဲာ်ညါမ့ၢ်နီၤ, အဝဲန့ၣ် ပတဲတၢ်လဲၣ် အလဲၤခးဝဲဒၣ်ဒုၣ်ဒါန့ၣ်မ့ၢ်နီၤ, ဒီး F-35 fighter aircraft မ့ၢ်နီၤ, တၢ်ဒုးသုးကဘီယူၤလၢအမ့ၢ်ဒၣ် F-35 ဒီးအဝဲန့ၣ် ပာ်ဃုာ်စ့ၢ်ကီးဝဲဒၣ် မျိာ်သၣ်ဖးဒိၣ်သ့ၣ်မ့ၢ်နီၤ, လၢဖဲလၢအဝဲန့ၣ် ကီၢ်အံၣ်စရ့လးဒီး UAE မၤဝဲဒၣ်တၢ်မုာ်တၢ်ခုၣ်န့ၣ်နီၤ, Donald Trump ဒီးအဝဲန့ၣ် UAE အီၤဒ်န့ၣ် အဝဲသ့ၣ်ကတိၤသကိးတၢ်လၢကဆါဝဲဒၣ်နီၤ, တၢ်စုကဝဲၤနီၤ, အမဲရကၤတၢ်စုကဝဲၤကဆါန့ၢ်ဝဲဒၣ် UAE နီၤ, လၢအမ့ၢ်ဝဲဒၣ် United Arab Emirates မ့ၢ်နီၤ, ဒီး ပှၤလၢအထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢအီၤဒ်န့ၣ်နီၤ, တဲဝဲဒၣ်လၢ အဝဲန့ၣ် အဝဲသ့ၣ်အဲၣ်ဒိးကွၢ်ကဒါက့ၤဝဲဒၣ် process မ့ၢ်နီၤ, ဘၣ်ဃးဝဲဒၣ်လၢတၢ်ကဆါဝဲဒၣ် တၢ်စုကဝဲၤလၢ ပတဲတၢ်လဲၣ် အလဲၤထီၣ်လဲၤထီဒီးအဂ့ၢ်သ့ၣ်တဖၣ်အံၤမ့ၢ်နီၤ, ဒီး US State and Defense Department နီၤ, ဘၣ်ဃးဝဲဒၣ်လၢကီၢ်အမဲရကၤအဂၢၤကီၢ် department စ့ၢ်ကီးနီၤ, အဝဲသ့ၣ်အီၤဒ်န့ၣ်နီၤ ဂ့ၢ်လိာ်ဝဲဒၣ်လၢအဝဲန့ၣ် ဂ့ၢ်လိာ်ဝဲဒၣ်လၢကတဲဖျါထီၣ်ဘၣ်ဃးဝဲဒၣ်လၢ ကီၢ်ခိၣ် Donald Trump အပဒိၣ်သ့ၣ်တဖၣ်အံၤန့ၣ်နီၤ, ကဆါဝဲဒၣ်တၢ်စုကဝဲၤဝဲအံၤန့ၣ်နီၤ, ပတဲတၢ်လဲၣ် ကဟံးမူဟံးဒါဝဲဒၣ်ဒ်လဲၣ်ဒ်လဲၣ်မ့ၢ်နီၤ, အဝဲတအဲၣ်ဒိးပာ်ဖျါထီၣ်ဘၣ်နီၤ, မ့မ့ၢ်ဝဲဒၣ်လၢ Senator Murphy အီၤဒ်န့ၣ်နီၤ အဝဲတဲဝဲဒၣ်လၢနီၤ, ဘၣ်မနုၤဃိလၢအဝဲသ့ၣ်အဲၣ်ဒိးအဝဲန့ၣ်ပတုာ်ဃာ်ပာ်စၢၤဝဲဒၣ်ကီၢ်ခိၣ် Donald Trump ကဆါဝဲဒၣ်တၢ်စုကဝဲၤဝဲအံၤလဲၣ်နီၤ, အဝဲသ့ၣ်တဲဝဲဒၣ်လၢအဝဲသ့ၣ်ကွၢ်ဝဲဒၣ် UAE ထံကီၢ်အသကဲာ်ပဝးဒီး အဝဲသ့ၣ်အိၣ်ဝဲဒၣ်ဒီးတၢ်ဘၣ်ယိၣ်မ့ၢ်နီၤ, ဒီးတဲဝဲဒၣ်လၢ အဝဲန့ၣ် Emirates န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်နီၤ, လၢအမၤသကိးတၢ်ဒီးဖီၣ်လိာ်စုဒီးကီၢ်အမဲရကၤ ဘၣ်ဃးဝဲဒၣ်လၢ security မ့ၢ်နီၤ, တၢ်ဘံၣ်တၢ်ဘၢတပၤမ့ၢ်နီၤ, ဘၣ်ဆၣ်ဒီးနီၤ တဲဝဲဒၣ်လၢအဝဲသ့ၣ် အတၢ်သကဲာ်ပဝးဘၣ်ဃးဝဲဒၣ်လၢတၢ်သူဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်နီၤ မၤဘၣ်ဒိဝဲဒၣ်ကီၢ်အမဲရကၤ ဒီး international အဝဲန့ၣ် တၢ်သိၣ်တၢ်သီတၢ်ဘျၢမ့ၢ်နီၤ, ဒီးတဲဝဲဒၣ်လၢအပူၤကွံာ်န့ၣ်နီၤ UAE အဝဲသ့ၣ်ဆါန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်လၢပှၤလၢအပူထီၣ်လီထီၣ်တၢ်သ့ၣ်တဖၣ်အအိၣ်မ့ၢ်နီၤ, အဃိသတးန့ၣ် တၢ်စုကဝဲၤလၢအမဲရကၤသ့ၣ်တဖၣ်န့ၣ်နီၤ လဲၤတုၤဝဲဒၣ်လၢပှၤလၢအလီၤပျံၤသ့ၣ်တဖၣ်လီၤ, လၢအမ့ၢ်ဝဲဒၣ် ဒ်သိးပှၤမၤပျီမၤဂီၤတၢ်ဖိသ့ၣ်တဖၣ်စုပူၤမ့ၢ်နီၤ, ဘၣ်ဃးဝဲဒၣ်လၢ ထံကီၢ်တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤ ဒီး international တၢ်ဘျၢမ့ၢ်ဂ့ၤနီၤ, အဝဲန့ၣ်မ့ၢ်ဝဲဒၣ်တၢ်လၢအထီဒါဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢနီၤ. ဒ်န့ၣ်အသိးနီၤ တဲဒၣ်လၢ UAE ဟ့ၣ်လီၤစ့ၢ်ကီးဝဲဒၣ်တၢ်စုကဝဲၤလၢ Libya ဒီး Yemen ထံကီၢ်သ့ၣ်တဖၣ် ဒီးထံကီၢ်ခံဘ့ၣ်န့ၣ် အဝဲသ့ၣ်အိၣ်ဒီးတၢ်ဒုးတၢ်ယၤဖးဒိၣ်ဒီး ခဲအံၤန့ၣ် လၢဟီၣ်ခိၣ်ချၢန့ၣ်မ့ၢ်ဝဲဒၣ်ထံကီၢ်လၢအဖှီၣ်ကတၢၢ်မ့ၢ်နီၤ. အဃိသတးန့ၣ် ကီၢ်အမဲရကၤအိၣ်ဝဲဒၣ်မူဒါဖးဒိၣ်တခါလၢ အကဆါဝဲဒၣ်တၢ်စုကဝဲၤလၢ ထံကီၢ်တဘ့ၣ်တဘ့ၣ်အအိၣ်န့ၣ်နီၤ, ဘၣ်ကွၢ်ကဒါဝဲဒၣ်ထံကီၢ်တဘ့ၣ်န့ၣ် အတၢ်အိၣ်သးဒ်လဲၣ်, မ့ၢ်စ့ၢ်ကီးထံကီၢ်လၢအလူၤပိာ်မၤထွဲဝဲဒၣ်တၢ်သိၣ်တၢ်သီတၢ်ဘျၢဧါ, ဒီးမ့ၢ်ထံကီၢ်လၢအသူကမၤဝဲဒၣ်တၢ်စုကဝဲၤ အဝဲသ့ၣ်ကဘၣ်ကွၢ်ဝဲနီၤ. ဒီးဘၣ်မနုၤအဃိလၢ UAE လၢအမ့ၢ်ဝဲဒၣ်ထံကီၢ်လၢအကဲဒိၣ်တဘၢဘၢညါနီၤ, လၢအတအိၣ်ဒီး ပတဲတၢ်လဲၣ် တလိၣ်ဒုးတၢ်လၢပဝဲန့ၣ် ပှၤနီတဖုဘၣ်သးလီပှ့ၤဝဲဒၣ် တၢ်စုကဝဲၤလၢအလဲၤထီၣ်လဲၤထီဒီးအပှ့ၤဒိၣ်ကလံၤဒိၣ်အံၤန့ၣ်နီၤ မ့ၢ်ဝဲဒၣ်တၢ်ဆိကမိၣ်တခါမ့ၢ်နီၤ. ဒီးတၢ်စုကဝဲၤလၢအဝဲသ့ၣ်ကဆါန့ၣ်နီၤ မ့ၢ်ဝဲဒၣ် fighter jet မ့ၢ်နီၤ. အဝဲန့ၣ် jet လေယာဉ်လၢအဒုးတၢ်နီၤ F-35 မ့ၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ် အဝဲသ့ၣ်တၢ်တၢၣ်ပီၣ်သကိးအကျါပာ်ဃုာ်နီၤ. ဒ်န့ၣ်အသိးနီၤ ကပာ်ဃုာ်စ့ၢ်ကီးဝဲဒၣ်အဝဲန့ၣ် မ့ၣ်ပိၢ်လၢအဝဲန့ၣ်အလီၤပျံၤမ့ၢ်နီၤ အဖျၢၣ်န့ၣ်မ့ၢ်နီၤ 14000 ညါနီၤ. မ့ၣ်ပိၢ်သ့ၣ်နီၤ အဖျၢၣ်န့ၣ် 14000 ညါ ဒီးကပာ်ဃုာ်စ့ၢ်ကီးဝဲဒၣ် drones နီၤ ဒီးအဝဲန့ၣ် missile ဒ်သိးအမ့ၢ်ဝဲဒၣ်မျိာ်သၣ်သ့ၣ်တဖၣ် ဒီးဘၣ်ဃးဝဲဒၣ်လၢတၢ်စံးကတိၤဝဲဒၣ် တၢ်ဆါဝဲဒၣ်ကျိချံမျိာ်သၣ်နီၤ တၢ်စုကဝဲၤသ့ၣ်တဖၣ်အဂ့ၢ်န့ၣ်နီၤ UAE ဒီးကီၢ်ခိၣ် Donald Trump ပဒိၣ်န့ၣ် ပာ်လီၤဝဲဒၣ်လၢကမၤဝဲဒၣ်အဝဲန့ၣ် celebrate က celebrate ဝဲမ့ၢ်နီၤ လၢ December 2 သီမ့ၢ်နီၤ. အဃိသတးန့ၣ် ခဲအံၤဒ်န့ၣ် စဲန့ၣ်အီၤဒ်န့ၣ် အဝဲသ့ၣ်ကျဲးစၢး ဘျီၣ်ဒိၣ်ထါခီန့ၣ် ကျဲးစၢးပတုာ်ဝဲဒၣ် ဘၣ်ဆၣ်ဒီးတမ့ၢ်ဝဲဒၣ်ပဒိၣ်ကိးဂၤဒဲးဘၣ်သၢဂၤမ့ၢ်နီၤ လၢအမ့ၢ်ဝဲဒၣ် Democrat Party ဒီး Republican Party ခံခီလၢာ်မ့ၢ်နီၤ. ဒီးအဝဲသ့ၣ်တဲဝဲဒၣ်မ့ၢ်နီၤ ကဆါဝဲဒၣ်တၢ်စုကဝဲၤလၢအပှ့ၤဒိၣ်ဝဲအံၤန့ၣ်နီၤ ဒီးတၢ်စုကဝဲၤလၢအလဲၤထီၣ်လဲၤထီဒ်အံၤန့ၣ်နီၤ Congress ဘၣ်ဃိထံၣ်သ့ၣ်ညါဝဲဒၣ်နီၤ လီၤတံၢ်လီၤဆဲးမ့ၢ်ဝံၤမးကဘၣ်အၢၣ်လီၤတူၢ်လိာ်ဝဲ ဘၣ်ဆၣ်ဒီးနီၤ လၢအဝဲန့ၣ်တဘျီညါအံၤ တၢ်ကဆါဒၣ် တၢ်စုကဝဲၤဝဲအံၤန့ၣ်နီၤ Congress တန့ၢ်ဘၣ်တၢ်ခွဲးတၢ်ယာ်လၢကဃိထံၣ်သ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်လၢ တၢ်စုကဝဲၤသ့ၣ်တဖၣ်န့ၣ်မ့ၢ်ဝဲဒၣ်အါနီၤ ဒ်န့ၣ်အသိးနီၤ အဝဲန့ၣ် Congress န့ၣ် အိၣ်စ့ၢ်ကီးဒီးမူဒါလၢကဘၣ်ပတုာ်ဝဲဒၣ်တၢ်ဆါဝဲဒၣ်တၢ်စုကဝဲၤလၢ ထံကီၢ်လၢအကဒုးအိၣ်ထီၣ်ဝဲဒၣ်တၢ်လီၤပျံၤလီၤဘၣ်ယိၣ်နီၤ. အဃိသတးန့ၣ် တၢ်ဘၣ်ယိၣ်အီၤဒ်န့ၣ်မ့ၢ်ဝဲဒၣ်လၢ UAE ကဆါန့ၢ်ဘၣ်ဖုးဝဲဒၣ်တၢ်စုကဝဲၤသ့ၣ်တဖၣ်ဆူညါတတီၤ ဆူပှၤလၢအကဲဝဲဒၣ်ပှၤပူထီၣ်လီထီၣ်တၢ်စုပူၤ ဒီးပှၤပူထီၣ်လီထီၣ်တၢ်စုပူၤ ပှၤမ့ၢ်ထံၣ်န့ၢ်ဝဲဒၣ်အမဲရကၤအတၢ်စုကဝဲၤန့ၣ် ထံဂုၤကီၢ်ဂၤထံဒိၣ်ကီၢ်လဲၢ်သ့ၣ်တဖၣ် ကပာ်ဝဲဒၣ်တၢ်ဒုးတၢ်ကမၣ်လၢကီၢ်အမဲရကၤအလိၤ ဒီးကီၢ်အမဲရကၤမံၤကဟးဂီၤအဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်ခိၣ်သ့ၣ်လၢအဝဲသ့ၣ်ကျဲးစၢးပတုာ်ဝဲဒၣ် Donald Trump လၢကဆါဝဲဒၣ်တၢ်စုကဝဲၤအဂ့ၢ်န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဆိကတၢၢ်တခါနီၤ. ဒီးသုမ့ၢ်ကွၢ်အံၤ channel ဆိကတၢၢ်တဘျီန့ၣ် သးပ့ၤနီၣ် subscribe တဂ့ၤ ဟ့ၣ်အ thumbs up ဒီးကွဲးလီၤ comment ဒီးပကလဲၤဝဲဒၣ်တၢ်ကစီၣ်ဆူညါတခါလၢဘၣ်ဃးဝဲဒၣ်လၢ ကီၢ်ခိၣ် Donald Trump အ campaign မၢဝဲဒၣ် Wisconsin က့ၤဂံၢ်ကဒါက့ၤတၢ်ဖးမ့ၢ်နီၤ. အဃိသတးန့ၣ် ပကဒိကနၣ်စ့ၢ်ကီးတၢ်ကစီၣ်ဝဲန့ၣ်နီၤ.